ဂီၤနံၤဟါနၤလၢအဂ့ၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဂၤဒဲး, တနံၤညါအံၤ သးခုဒီးတူၢ်လိာ်ဘၣ်ကဒါက့ၤသုလၢဖိဆၢကတီၢ်ဒဲးပူၤန့ၣ်လီၤ. ဒီးခဲခဲအံၤန့ၣ် ဃ့ကညးဘၣ်သုဖဲမဟါကအုတနံၤန့ၣ် ယတ post လီၤဝဲဒၣ်တၢ်နီတမံၤဘၣ်. ဘၣ်မနုၤအဃိသတးလဲၣ်န့ၣ် ယတၢ်ဆၢကတီၢ်တအိၣ်ဘၣ်အဃိသတးန့ၣ် တနံၤညါယဟဲက့ၤဒီးမၤကဒါက့ၤတၢ်သီခၢၣ်စးတဖၣ်န့ၣ်လီၤ. ဖဲမဟါကအု 2 သီန့ၣ် 2 သီအ 3 သီန့ၣ် ပမၤလိတ့ၢ်ဝဲဒၣ် တၢ်သီၣ်မိၢ်ပှၢ် ဒီးတၢ်သီခၢၣ်စး, တၢ်သီၣ်မိၢ်ပှၢ် ဒီးတၢ်သီၣ်ဃၢဖှံတဖၣ်နီၤ, တၢ်သီၣ်ဃၢဖှံ တၢ်သီၣ်ထိၣ်နါတဖၣ်, ဒီးခဲခဲအံၤန့ၣ် ပကမၤလိက့ၤဝဲဒၣ်တၢ်သီၣ်ခၢၣ်စးတဖၣ်န့ၣ်လီၤ. တၢ်သီၣ်မိၢ်ပှၢ်လၢပမၤလိအီၤန့ၣ် အိၣ်ဝဲဒၣ်ခွံဖျၢၣ်, ဒီးတၢ်သီၣ်ဃၢဖှံ တၢ်သီၣ်ထိၣ်နါန့ၣ် အိၣ်ဝဲဒၣ် ယဲၢ်ဖျၢၣ်, မ့မ့ၢ်တၢ်သီၣ်ခၢၣ်စးန့ၣ် ခဲလၢာ်န့ၣ် အိၣ်ဝဲဒၣ်နွံဖျၢၣ်နီၤ, နွံဖျၢၣ်. အဃိသတးန့ၣ် ပကလဲၤကဒါက့ၤလၢတၢ်သီၣ်ခၢၣ်စးတဖၣ်န့ၣ်လီၤ. ခဲခဲအံၤန့ၣ် တၢ်သီၣ်ခၢၣ်စးတၢတဖျၢၣ်န့ၣ် အကဲဝဲဒၣ် ရးအခၢၣ်စး, ရးအခၢၣ်စးန့ၣ် ပကွဲးဝဲဒၣ်အီၤဒ်အံၤနီၤ, ရးအခၢၣ်စး, ရးအခၢၣ်စး, ဒီးဖဲနီၣ်က့တဘိအံၤအလီၢ်န့ၣ် အကဲဝဲဒၣ် ကညီလံာ်ခီၣ်ထံးအလီၢ်နီၤ, အဝဲဒၣ်လံာ်မဲာ်ဖျိမိၢ်ပှၢ်လၢအမ့ၢ်ဝဲဒၣ်ကးခီၣ်ထံးခးကဝီၤသ့ၣ်တဖၣ်န့ၣ် အလီၢ်ကအိၣ်ဝဲဒၣ်ဖဲနီၣ်က့တဘိအံၤအလီၢ်န့ၣ်လီၤ. ခံဖျၢၣ်တဖျၢၣ်န့ၣ် ကဲဝဲဒၣ်လးခၢၣ်စး, လးခၢၣ်စးန့ၣ် ပှၤကညီလံာ်မဲာ်ဖျိမိၢ်ပှၢ်ကအိၣ်ဝဲဒၣ်ဖဲတၢ်လီၢ်တတီၤအံၤ ဖဲနီၣ်က့တဘိအံၤန့ၣ်လီၤ. လးခၢၣ်စး ဒီးတဖျၢၣ်န့ၣ် ကဲဝဲဒၣ်ဂးခၢၣ်စး, ဂးခၢၣ်စးနီၤ, ဒီးပှၤကညီလံာ်မဲာ်ဖျိမိၢ်ပှၢ်န့ၣ် ကအိၣ်ဝဲဒၣ်ဖဲနီၣ်က့တဘိအံၤန့ၣ်လီၤ. ယးခၢၣ်စး, ယးခၢၣ်စးန့ၣ် လံာ်မဲာ်ဖျိမိၢ်ပှၢ်လီၢ်ဖဲအံၤ, ဒီးဖဲန့ၣ်ကဲဝဲဒၣ်ယးခၢၣ်စး, ယးခၢၣ်စးန့ၣ်လီၤ. ဒီးဝးခၢၣ်စးန့ၣ် ပှၤကညီလံာ်မဲာ်ဖျိမိၢ်ပှၢ်ကဘၣ်ဝဲဒၣ်ဖဲနီၣ်က့တဘိအံၤ, ဒီးဝဲဒၣ်ကဲထီၣ်ဝဲဒၣ်ဝးခၢၣ်စးန့ၣ်လီၤ. ဒီးမ့မ့ၢ်လၢတၢ်တဖျၢၣ်အံၤဟီဒ်န့ၣ် လီၤဆီတစဲးနီၤ, တၢ်တဖျၢၣ်အံၤန့ၣ် လီၤဆီတစဲး, နာ်က့န့ၣ် အဝဲမၤပှဲၤဝဲဒၣ်ဒၣ်အံဖျၢၣ်ဆံးဒံးအလီၢ်န့ၣ် နကွဲးကဒါအီၤလၢဒၣ်တခွဲးခံဒံးသ့ဝဲဒၣ်န့ၣ်လီၤ. အဝဲဒၣ်တၢ်ခံဖျၢၣ်အံၤန့ၣ် အခီပညီန့ၣ် မ့ၢ်ဒၣ်တၢ်ဒံးသိးသိးန့ၣ်လီၤ. ဒၣ်တခွဲးခံဒံး, ဒၣ်အံဖျၢၣ်ဆံးဒံး, အိၣ်ဒၣ်လီၤ နကဘၣ်ထီၣ်ဝဲဒၣ်အမဲာ်တဘိလီၤနီၤ. ဖဲဖဲအမဲာ်တဘိဖဲဖဲန့ၣ် နကဘၣ်ထီၣ်ဝဲဒၣ် တၢ်သီၣ်မိၢ်ပှၢ်တဖျၢၣ်, ဒီးတၢ်သီၣ်ထိၣ်နါ တၢ်သီၣ်ဃၢဖှံဖဲတဖျၢၣ်, နကဘၣ်ထီၣ်ဒီးခံဖျၢၣ်, မ့မ့ၢ်ဖဲဟီဒ်န့ၣ် နဘၣ်ထီၣ်ဝဲဒၣ်အမဲာ်တဘိဒီးကဲဝဲဒၣ် ဒၣ်တခွဲးခံဒံး, ဒီးဒၣ်အံဖျၢၣ်ဆံးဒံးန့ၣ် မ့ၢ်ဒၣ်တၢ်တမံၤဃီလီၤ. ဒီးမီၢ်နီၤ, မးတခွဲးခံမီၢ်န့ၣ် အခီပညီဒီးမးအီက့ၤဖိမီၢ်န့ၣ် မ့ၢ်ဒၣ်တၢ်ဒံးသိးသိးန့ၣ်လီၤ. မ့ၢ်ဒၣ်ဖဲဖဲဟီန့ၣ် နဘၣ်ထီၣ်ဝဲဒၣ် တၢ်သီၣ်မိၢ်ပှၢ်တဖျၢၣ်, တၢ်သီၣ်ဃၢဖှံတဖျၢၣ်, ဖဲဖဲဟီအိၣ်ဒၣ်နထီၣ်ဒၣ်အမဲာ်တဘိဒီး ကဲထီၣ်ဝဲဒၣ်မးတခွဲးခံမီၢ်န့ၣ်လီၤ. မီၢ်, မီၢ် အခီပညီန့ၣ် မ့ၢ်ဒၣ်တၢ်ဒံးသိးသိး ဘၣ်တၢ်ကွဲးဖုလီၤက့ၤဒီးယကအံၤလီၤနီၤ. အဃိသတးန့ၣ် ခဲခဲအံၤန့ၣ် ပမၤလိတ့ၢ်ဝဲဒၣ်, ပမၤလိတ့ၢ်ဝဲဒၣ်လံအဃိသတးဒီး ပကက့ၤကဒါက့ၤတဝီ, ပကဖးအီၤလၢ ရးခၢၣ်စး, ရးခၢၣ်စး, လးခၢၣ်စး, လးခၢၣ်စး, ဂးခၢၣ်စး, ဂးခၢၣ်စး, ယးခၢၣ်စး, ယးခၢၣ်စး, ဝးခၢၣ်စး, ဝးခၢၣ်စး, ဒံး, မီၢ်, ဝဲဒၣ်နွံဖျၢၣ်ဒီးခဲခဲအံၤန့ၣ် ပကကွဲးလိဝဲဒၣ်အီၤန့ၣ်လီၤ. ရးခၢၣ်စးန့ၣ်နီၤ ပကဘၣ်ကွဲးဝဲဒၣ်အီၤယကအံၤ, ရးခၢၣ်စးန့ၣ် alphabet ကဘၣ်ဟဲဆိတဖျၢၣ်အဃိသတးန့ၣ် ခဲခဲန့ၣ် ယကသူကးဒိၣ်နီၤ, ကးဒိၣ်အဃိသတးန့ၣ် တၢ်တဖျၢၣ်အံၤန့ၣ် တၢ်လၢဟဲထီၣ်ခဲခဲတဖျၢၣ်န့ၣ် ကဲဝဲဒၣ် ရးခၢၣ်စးနီၤ, ရးခၢၣ်စး ခံဖျၢၣ်တဖျၢၣ်အံၤန့ၣ် ကဲဝဲဒၣ် လးခၢၣ်စး, သၢဖျၢၣ်တဖျၢၣ်အံၤန့ၣ် ကဲဝဲဒၣ် ယးခၢၣ်စး, ယးခၢၣ်စးနီၤ. လွံၢ်ဖျၢၣ်တဖျၢၣ်အံၤန့ၣ် ကဲဝဲဒၣ် ဝးခၢၣ်စး, အိၣ်ဝဲဖျၢၣ်လဲၣ်, တၢ ခံ သၢ, ရၤခၢၣ်စး လၤခၢၣ်စး, ရ့ဒံး ဂးခၢၣ်စးတဖျၢၣ်, ဂးခၢၣ်စး, ပကွဲးလီၤက့ၤ ဂးခၢၣ်စးဖဲနီၤ, ဂးခၢၣ်စး အလီၢ်န့ၣ် သုကဘၣ်တိၢ်န့ၢ်ဝဲဒၣ် အလဲၤဒ်လဲၣ်နီၤ, အလဲၤဒ်လဲၣ်, ဒီးအသီၣ်ဒ်လဲၣ်န့ၣ် သုတိၢ်မ့ၢ်န့ၢ်န့ၣ်ဘၣ်လီၤနီၤ. အ order န့ၣ်တလိၣ်ဘၣ်, လိၣ်ဒၣ်လၢသုကဘၣ်သ့ၣ်ညါတၢ်တဖျၢၣ်န့ၣ် အသီၣ်ဒ်လဲၣ်, တၢ်တဖျၢၣ်အသီၣ်ဒ်လဲၣ်, တၢ်တဖျၢၣ်အသီၣ်ဒ်လဲၣ်, တၢ်တဖျၢၣ်အသီၣ်ဒ်လဲၣ်ဒ်လဲၣ်နီၤ. ဒီးမ့ၢ်လၢ D န့ၣ် ပကွဲးဒ်အံၤ D ဒီးမီၢ်, D မီၢ်. ယကကွဲးသုလၢတပာ်ဒီး alphabet ဘၣ် လၢပနဲၣ်ပျးသုမုၢ်ကၢခါန့ၣ်နီၤ. ဒီးန့ၣ်ယက erase ဆိတၢ်တခါအံၤတစဲး. ရၤခၢၣ်စး, လၤခၢၣ်စး, ဂးခၢၣ်စး, ယၤခၢၣ်စး, ဝးခၢၣ်စး, ဒီး D မီၢ်. D မီၢ်ခံဖျၢၣ်န့ၣ် အမ့ၢ်တကဲတၢ်ခၢၣ်စးဘၣ်သနာ်က့န့ၣ် အဝဲမၤပှဲၤက့ၤဝဲဒၣ် လံာ်မဲာ်ဖျၢၣ်နီၤ, မၤပှဲၤက့ၤဝဲဒၣ်လံာ်မဲာ်ဖျၢၣ်ဒ်သိး မၤဖုၣ်လီၤက့ၤဝဲဒၣ်အဃိသတးန့ၣ် ကဲထီၣ်စ့ၢ်ကီးဝဲဒၣ်တၢ်အခၢၣ်စးတခါဒီး အခီပညီန့ၣ်မ့ၢ်ဒၣ်တၢ်ဒ်သိးသိးန့ၣ်လီၤ. အဃိသတးန့ၣ် လၢတၢ်အိၣ်မူခါဆူမဲာ်ညါနီၤ class လၢကဟဲထီၣ်လီၢ်ခံန့ၣ် ကမ့ၢ်ဝဲဒၣ် ပကသူဝဲဒၣ် လံာ်ခီၣ်ထံးနီၤ, လံာ်မိၢ်ပှၢ်ဒီးတၢ်သီၣ်မိၢ်ပှၢ်သ့ၣ်တဖၣ်ဒ်လဲၣ်, ဝံၤဒီးလံာ်မိၢ်ပှၢ်ဒီးတၢ်သီၣ်ဃၢဖှံနီၤ, တၢ်သီၣ်ထိၣ်နါသ့ၣ်တဖၣ်ဒ်လဲၣ်, ဝံၤဒီးလံာ်မိၢ်ပှၢ်ဒီး တၢ်သီၣ်ခၢၣ်စးသ့ၣ်တဖၣ်ဒ်လဲၣ်နီၤ, ပကမၤလိက့ၤအီၤတဆီတဆီတဆီအဃိသတးန့ၣ် ဝံသးစူၤနီၤ, သုမ့ၢ်အဲၣ်ဒိးမၤလိအါထီၣ်န့ၣ် ဝံသးစူၤနုာ်လီၤကွၢ်ဘၣ်လၢတၢ်အိၣ်မူသ့ၣ်တဖၣ်လၢကဟဲအါထီၣ်ဒ်သ့ၣ်တဖၣ်ဒ်နီၤ. အဃိသတးန့ၣ် ဒ်သိးလၢပကမၤလိဘၣ်ဝဲဒၣ်ပှၤကညီဘျီဘျီဘျီအဂီၢ်န့ၣ် ပဘၣ်လဲၤဝဲဒၣ်အီၤ တဆီဘၣ်တဆီနီၤ, step by step အဃိသတးန့ၣ် ပကမၤလိသကိးလၢတၢ်သးစူၤအပူၤတက့ၢ်နီၤ. ဒီးတနံၤညါအံၤန့ၣ် တၢ်လၢ ပကမၤလိန့ၢ်အိၣ်ဝဲဒၣ်ပှဲၤပှဲၤလီၤနီၤ. အဃိသတးန့ၣ် ဆၢမုၢ်လၢ်လၢသုကမၤလိန့ၢ်ဝဲဒၣ်တၢ်တမံၤမံၤ ဒီး ဒ်သိးသုမ့ၢ်တသ့ၣ်ညါဒံးဝဲဒၣ်ပှၤကညီဘၣ်, သုမ့ၢ်တမၤဘၣ်နီတဘျီဘၣ်ဆၣ်သနာ်က့န့ၣ် တၢ်အိၣ်မူတခါအံၤ ကမၤစၢၤသုအဂီၢ်န့ၣ် မ့ၢ်ဝဲဒၣ်ယတၢ်ဆၢမုၢ်လၢ်န့ၣ်လီၤ. တၢ်ဘျုးဒိၣ်မး ဒီးပှၤလၢမၤလိတၢ်ဖိကိးဒံနီၢ်ဂၤဒဲးန့ၣ် ပာ်မူထီဘိတက့ၢ်နီၤ. တၢ်ဘျုးဒိၣ်မးလီၤ.